ကဲ စ့ဖိကဲဖဲတုၤလံဝဲ လဲၤလီၤလံနီၤဝဲန့ၣ်, နီၢ်ယၤလၢယသကိးပလဲၤလီၤလၢလ့ကိးပူၤလံဝဲ အလ့ကိးပူၤတဆူအံၤလီၤ, အဝဲအံၤန့ၣ်န့ၣ် ဖဲလၢ ပှၤ Red India နီၤ ပှၤကိးဝဲဒၣ်နီၤ ပှၤကီၤလၤဂီၤသၢနီၤ ပှၤထူလံၤဖိအိၣ်တၢ်လီၢ်မးတၢ်ခါအံၤ, အကဲဝဲဒၣ်ပှၤထူလံၤဖိအိၣ်တၢ်လီၢ်, ဒီး ခဲကီၤလၤဝါဟံးဂ့ၤတၢ်လံမး လၢညါဂ့ၤအသုသ့ၣ်အိၣ်ဝဲဒၣ်ဖဲတၢ်လီၢ်အံၤ, အသုသ့ၣ်ဟဲပာ်ခူသူၣ်သး, ဒီးအိၣ်ဆိးလၢဟံၣ်ဖိဃီဖိသ့ၣ် ဒီဒူၣ်ဒီထၢလီၤ, တၢ်ကိးဆူလဲၤန့ၣ်လီၤလံ အဝဲ, ယၤလၢသကိးပလဲၤလံ ဒီးနမ့ၢ်လဲၤကွၢ်တၢ်ကိးပူၤန့ၣ်န့ၣ် ဖးယီၤကံ, ဒီး အိၣ်တစးဆူဘၣ် မ့ၢ်အသုသ့ၣ်ဘၢၣ်ဝဲဟီ မ့ၢ်အိၣ်လီၤဂာ်ဒ်သိး ပှၤခူၣ်အီၤအိၣ်က့လီၤ ဒ်သိးအကစၢ်ဒၣ်ဝဲက့ၤ, အကျဲအိၣ်ဝဲဒၣ်ခံဘိသၢဘိန့ၣ် လီၤလီၤဆဲးခဲဒ်ပှၤ ကျဲတဘိဒံးလီၤ, အသုသ့ၣ်တအိၣ်လၢၤဘၣ် ပှၤထူလံၤဖိတအိၣ်လၢၤဘၣ်, အသုသ့ၣ်ပျီတၢ်လီၢ်ဒံးအဃိန့ၣ် ကီၤလၤဝါဟံးဝဲ ဟးကျဲတဘိတနၣ်ရံၣ် တနၣ်ရံၣ်ဘျဲၣ် အဝဲတၢ်ဖိဖးယီၤန့ၣ် နမ့ၢ်လဲၤကွၢ်န့ၣ် ကျဲတဘိန့ၣ် ဟးအိၣ်ဝဲဒၣ်တနၣ်ရံၣ်ဘျဲၣ်, တၢ်ဒူၣ်ကပၤန့ၣ်ကပီၤကပီၤမးသး အသုသ့ၣ်တၢ်ကိးပူၤန့ၣ် အိၣ်ဝဲဒၣ်ဒီး မုၢ်နၤခီန့ၣ် ဒိတၢ်တဖျါကလၢာ် ဒိ ဒိတဖျါဘၣ်နီၤ အဝဲန့ၣ်ဟးအါယၤမး ဒီးပှၤလဲၤကွၢ်အိၣ်တနီၤ, ပလဲၤပတိၢ်နီၣ်ပှၤအိၣ်, အသုသ့ၣ်ပ့းဃာ်ဝဲဒၣ်ဒ်သိးပှၤသုလဲၤတသ့တဂ့ၤန့ၣ် ပ့းဃာ်ဝဲဒၣ်အခံ, ပှၤဟဲန့ၣ် ပှၤတထံၣ်လၢၤဘၣ် ပှၤဆိကမိၣ်လၢအပူၤတအိၣ်လၢၤဘၣ်မး, အသုသ့ၣ် လဲၤလၢသုသ့ၣ်မၤဝဲဒၣ်သ့မး သ့ၣ်ညါဝဲဒၣ်တၢ်လီၢ်နီၤ ဘၣ်ဟးထီၣ်ကျဲဖဲလီၢ်လၢလ့ကိးပူၤလီၤ, ဒီးဟးထီၣ် exit တၢ်လီၢ် တၢ်လီၢ်တၢ်ကျဲသ့ၣ်ညါဝဲဒၣ်ခဲလၢာ်, မၤဝဲဒၣ်နမ့ၢ်က့ၤထီၣ်လၢတၢ်လူၢ်တၢ်ဖီခိၣ်န့ၣ် နကထံၣ်မး, You can grab some. For what? လၢဒူၣ်အကပၤန့ၣ်န့ၣ် For what? ကပီၤ, မုၢ်အဝဲဒၣ်ကတြံၣ်ကတြံၣ်, အဒ်သိးက့ၤဖိစၢ်ယဲန့ၣ် What happened? Oh, before the exit. Okay. အဝဲဒၣ် Not yet. Where is it? တၢ်ပူၤဖျိထီၣ်ဖဲဒၣ်လိၣ်တဆူ, တၢ်မ့တမ့ၢ် exit ဒံးဘၣ် တၢ်ပူၤဖျိထီၣ်ဒၣ်လိၣ်တဆူ, ဟးထီၣ်လၢတၢ်ဖီခိၣ်န့ၣ်န့ၣ်, ပစဲးလဲၤဒံးမး, စဲးလဲၤဒံး, ဟးထီၣ်ဒံးဘၣ်, တၢ် exit န့ၣ်အိၣ်ဘျဲၣ်ညါဒံး, တၢ်ပူၤဖျိထီၣ်လိၣ်တဆူလဲၤလီၤလီၤ, ပကစဲးလဲၤလီၤဆူ, ခုဂၤန့ၣ် ပကလဲၤဒံး ကွၢ်ပကထံၣ်လီၤ, အဝဲဒၣ် တၢ်အိၣ်ဒီဒူၣ် တၢ်ဒူၣ်ပှၤအသုသ့ၣ်အိၣ်တၢ်လီၢ်, အဝဲဒၣ်ဂ့ၤမး, ခဲဒုးကစၢ်တအိၣ်လၢၤလၢၤဒၣ် We go up right there? Yes. All the way up? Yes. Want me to go first? Yeah. ဖဲဒၣ်လိၣ်တတီၤအံၤကွၢ်, Whatever. အသုသ့ၣ်ပ့းတ့ၢ်ဃာ်ဝဲဒၣ်အခံမး, သုသ့ၣ်ဆီလီၤဝဲဒၣ်လၢာ်နီၤ ပ့းဃာ်ဝဲဒၣ်နီၤ, ပှၤမ့ၢ်ဟဲန့ၣ်န့ၣ် ပှၤဆိကမိၣ်လၢကျဲတအိၣ်လၢၤဘၣ်, နာ်သက့န့ၣ် ကျဲလဲၤအိၣ်မး, တၢ်လီၢ်တၢ်ပူၤအိၣ်ဝဲဒၣ်လိၣ်တဆူ Okay. ကဲအဝဲန့ၣ်န့ၣ် exit တုၤ, ကျဲတဘိ Now we made it, right? Yes, the exit right here. အဝဲတုၤလၢကျဲ, ပကဟးထီၣ်ကျဲတဘိလီၤမး, ပကဟးထီၣ်ပကက့ၤထီၣ်ဒၣ်လၢ You think? ပှၤတုၤလီၤလံ, 11, 10. အသုသ့ၣ်ကျဲ exit ထီၣ်ကဒါက့ၤက့ၤထီၣ်လၢ Wow. Is the exit go right there? Okay. All right. ကဲဝဲအံၤဒုး ဟဲက့ၤတုၤထီၣ်လၢတၢ်ချၢလံ, ဝါနကွၢ်ဒၣ် တၢ်ချၢလိၣ်အံၤ, သ့ၣ်ဝၣ်ဖိဃံလၤဂ့ၤမး နကွၢ်, ဟဲက့ၤဒိလီၤတၢ်ပူၤတဆူလီၤ, တၢ်ပူၤတဆူ, ပဟးထီၣ်လၢတၢ်ချၢလံခဲ, ပကဘၣ်က့ၤကဒါက့ၤလၢ ခီၣ်လီၤမး, ဘၣ်က့ၤကဒါက့ၤလၢခီၣ် က့ၤကဒါက့ၤလၢပပာ်ကါလီၢ်န့ၣ်န့ၣ်, ဘၣ်က့ၤဖးယံာ်ကံ အိၣ်တနၣ်ရံၣ်တခီ, ဟးလၢခီၣ်န့ၣ် အိၣ်တနၣ်ရံၣ်တခီ, က့ၤလၢခီၣ်က့ၤလီၤနကွၢ်ကျဲ, မုာ်မး, တၢ်လီၢ်သ့ၣ်တဖၣ်န့ၣ်ဂ့ၤမး ဃံလၤမး, မ့ၢ်လီၤ, ပကတဲ, ဖဲပဟဲက့ၤလၢကျဲန့ၣ်န့ၣ်, ကုၢ်ဟဲထီၣ်ဒီဒူၣ်ဒီး ကုၢ်အိၣ်ဒီဒူၣ်ညါ ကုၢ်မတၤလဲၣ် ပသ့ၣ်ညါအီၣ်နီတဂၤဘၣ်ခံဂၤအံၤ, ဖီလိာ်သးကထံခံဂၤကုၢ်ဒီဒူၣ်ထံခံ ကးလိာ်သး, ကဲကုၢ်မတၤဒ်လဲၣ်, တဲဘၣ်သးသ့ၣ်ညါဘၣ် အီၣ်ဘူးနီၢ်, ဒီးကုၢ်ဒူၣ်န့ၣ် အဂီၤဂီၤဝါဝါအိၣ်ဒီဒူၣ် ကဲခဲဒ်ပဟဲက့ၤတုၤနီၢ်ဒီး ပမၤ shortcut မး ပဟဲက့ၤတုၤကဒါလၢကၢ်ပူၤ ကဲပကက့ၤကဒါလၢဟံၣ်မး, ကဲပဟဲက့ၤလၢပတၢ်လီၢ်တၢ်ကျဲ ပအိၣ်လၢဟံၣ်လံ ဟဲက့ၤလၢကၢ်ပူၤလံ.